အဝဲန့ၣ်မ့ၢ်ဝဲဒၣ် local sport ကရၢညီဘျၢထံတၢ်အိၣ်ဖှိၣ်, တနံၤညါအံၤန့ၣ်မ့ၢ်ဝဲဒၣ်လါ September ထီၣ် 11 သီ, 2016 နံၣ်, မုၢ်ဝံၤနံၤမုၢ်တနံၤန့ၣ် ပှၤဟဲဝဲဒၣ်လၢတၢ်လီၢ်အါပူၤအါတီၤ လၢကမၤလၤမၤကပီၤကစၢ်ယွၤခီဖျိလၢ တၢ်ဒိးပာ်စုတၢ်ဖိသရၣ်သရၣ်ကနဲခ့ၣ်အဂီၢ်န့ၣ်လီၤ. ဒီးပစံးဘျုးကစၢ်ဘျုးအဖှိၣ် လၢန့ၢ်ဝဲတၢ်ခွဲးတၢ်ဆၢကတီၢ်အဂ့ၤ လၢကီၢ်အမဲရကၤန့ၣ် ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ် လၢတၢ်ဟ့ၣ်အါထီၣ်မူဒါလၢ တၢ်ဖိသရၣ်တဂၤဘၣ်တဂၤစုာ်စုာ်, ဒီးတနံၤညါအံၤမ့ၢ်ဆၢကတီၢ်လၢထံဃီစ့ၢ်ကီး ပ local sport ကညီဘျၢထံ ခရံာ်ဖိသးအိၣ်ဖှိၣ် လၢတၢ်ကဒိးပာ်စုအတၢ်ဖိသရၣ်အဂီၢ်န့ၣ်လီၤ. ဂီၤလၢအဂ့ၤ, ဂီၤလၢအဂ့ၤလီၤ သရၣ်ဒိၣ်, မ့ၢ်, နဟဲလၢလဲၣ်, ယၤဒုးယဟဲလၢ ကီၢ်ချၢၣ်လွံၢ်ထူၣ်, ဒ်ဘၣ်တၢ်ကွဲးပှၤလၢ KBC USA ဒီး ဖဲတုၤလၢ လါယူၤလံ 4 သီ, ဖဲတုၤလၢခဲကနံၣ်အံၤန့ၣ် တနံၤအံၤပနၢ်ဟူလၢ ပသရၣ်ကနဲခ့ၣ် ကဒိးပာ်စုအဃိဒီးပဟဲဘၣ်. မ့ၢ်မ့ၢ်မ့ၢ်, အဝဲမ့ၢ် local sport ကညီဘျၢထံတၢ်အိၣ်ဖှိၣ်ဘၣ်, တနံၤညါအံၤန့ၣ် မ့ၢ်တၢ်အိၣ်ဖှိၣ်သရၣ်သရၣ်ကနဲခ့ၣ်ကပာ်စု, အဃိဒီးခဲအံၤကွဲးဝဲဒၣ် state ဒီခါညါလီၤ. ပကတဲလၢ ခိၣ်နၢ်သရၣ်သမါရဟဲ ဒီးလၢတၢ်ပာ်စုတဘျီညါအံၤဘၣ်. တၢ်ဝဲအံၤန့ၣ်မ့ၢ် တၢ်အိၣ်ဖှိၣ်တဖုလၢအိၣ်လၢ Indiana State. ယွၤမၤတၢ်အဒိၣ်လၢပဂီၢ်ဒီးပသးခုလၢအဃိလီၤ. မုၢ်တနံၤမ့ၢ်မုၢ်နံၤ ဖးဒိၣ်တနံၤလၢပသးခုဘၣ်လၢယွၤအတၢ်ဆိၣ်ဂ့ၤအပူၤ, ခီဖျိကစၢ်ယွၤဆှၢပဝဲကညီဘျၢထံခရံာ်ဖိတၢ်အိၣ်ဖှိၣ်, ဒီးဟ့ၣ်တၢ်ပျဲလၢပကမၤသကိးဘၣ်တၢ်ဒီးသူၣ်ထီၣ်သကိးဘၣ် KBC USA ကညီဘျၢထံခရံာ်ဖိတၢ်အိၣ်ဖှိၣ်သကိးတၢ်အိၣ်ဖှိၣ်လၢကီၢ်အမဲရကၤအပူၤ, အဃိဒီးပစံးဘျုးက့ၤကစၢ်ယွၤလၢပသးဒီဖျၢၣ်ညါ, ခီဖျိမၤတၢ်အဒိၣ်လၢသူၣ်ထီၣ်န့ၢ်ပှၤ ပယွၤပှၤမၤသကိးတၢ်သ့ၣ်တဖၣ် လၢကဟံးန့ၢ်မူဒါ လၢဝ့ၢ်တဝ့ၢ်ဘၣ်တဝ့ၢ် တၢ်အိၣ်ဖှိၣ်တဖုဘၣ်တဖု လၢပကမၤလၤကပီၤဒီးမၤဒိၣ်ထီၣ်ဘၣ်အတၢ်အိၣ်ဖှိၣ်ဒီးအတၢ်သးခုကစီၣ်အဃိလီၤ. လီၤဆီဒၣ်တၢ်မုၢ်တဂီၤညါအံၤပအိၣ်ဒီး တၢ်ရဲၣ်တၢ်ကျဲၤလၢကစၢ်ဟ့ၣ်သါပှၤ လၢ local sport ကညီဘျၢထံခရံာ်ဖိတၢ်အိၣ်ဖှိၣ် လၢကဒိးပာ်စုဘၣ် အတၢ်အိၣ်ဖှိၣ်သရၣ်လၢအမ့ၢ်ပသရၣ်ကနဲခ့ၣ် လၢကဟံးန့ၢ်အါထီၣ်မူဒါ လၢတၢ်အိၣ်ဖှိၣ်ဒီးခရံာ်တၢ်သးခုကစီၣ်တၢ်ဖံးတၢ်မၤလၢကမၤဘၣ်ဝဲလၢလၢပှဲၤပှဲၤ လၢကစၢ်အလၤကပီၤအဂီၢ်အဃိဒီးမ့ၢ်တၢ်သးခုလၢပဂီၢ်န့ၣ်လီၤ. တနံၤအံၤ 2016 နံၣ် လါ September 11 သီ ပဝဲကညီဘျၢထံခရံာ်ဖိတၢ်အိၣ်ဖှိၣ် local sport ပအိၣ်ဒီးတၢ်ဒိးပာ်စုဝဲဒၣ် ပတၢ်အိၣ်ဖှိၣ်သရၣ်လၢအမ့ၢ်သရၣ်ကနဲခ့ၣ်, ဒီးတနံၤအံၤ တၢ်ရဲၣ်တၢ်ကျဲၤစးထီၣ်ဝဲဒၣ်ဖဲဂီၤခီ 11 နၣ်ရံၣ် ဒီးတုၤလၢ ဟါခီ 1 နၣ်ရံၣ်ဘျဲၣ်ဃၣ်ဃၣ်, ဝံၤအလီၢ်ခံန့ၣ် အိၣ်ဒီးတၢ်အီၣ်တၢ်အီသ့ၣ်တဖၣ်ပိာ်ထွဲထီၣ်အခံန့ၣ်လီၤ. တနံၤအံၤ ပှၤလၢအဘၣ်မူဘၣ်ဒါလၢတၢ်ရဲၣ်တၢ်ကျဲၤန့ၣ်မ့ၢ်ဝဲဒၣ် ပပူၤလီၢ်ဆ့ၣ်နီၤန့ၣ် ဖုသရၣ်ဒိၣ်ကၠီၤဒူ, ဒီးသရၣ်ဒိၣ်ခဲလၢာ်န့ၣ် ဟံးန့ၢ်အလီၢ်အခါန့ၣ် တၢ်သးဝံၣ်န့ၣ် ဘၣ်တၢ်သးဝံၣ်အီၤလၢပဒီပုၢ်ဝဲၢ်မုၣ် Silver Moon အဝဲဟဲလၢ Tennessee တခီ ဒီးဖဲန့ၣ်အခါန့ၣ် ပတၢ်အိၣ်ဖှိၣ်သးပှၢ်ခံဂၤ လၢအမ့ၢ်ပဖံဖံဖဲလံၤမူ ဒီးပဖံဖံဒိၣ်စဲးရံၤ အဝဲသ့ၣ်ဆှၢထီၣ်ဝဲဒၣ်ပတၢ်အိၣ်ဖှိၣ်သရၣ်န့ၣ်လီၤ. ဖဲန့ၣ်န့ၣ် ဝံၤအလီၢ်ခံန့ၣ် တၢ်ထုကဖၣ်အိးထီၣ်မ့ၢ်ဝဲဒၣ်ပဖုသရၣ်ဒိၣ်လ့ခၢ ခဲအံၤပစးထီၣ်ပတၢ်ရဲၣ်တၢ်ကျဲၤ ဆူတနံၤ တၢ်ထုကဖၣ်အိၣ်ထီၣ်လၢပသရၣ်ဒိၣ်လ့ကၢၢ် ပတမ့ၢ်ပှၤလၢတြီထီၣ်ဘးယွၤတၢ်ဖံးတၢ်မၤအဂ့ၢ်ဘၣ်. ဘၣ်ဆၣ်ဒီးယွၤသးအိၣ်ဆူပှၤ, ပစံးဘျုးကစၢ်ယွၤလၢပတၢ်တီကညါ လၢပဒိၣ်စိခါဆှၢပှၤတၢ်လၢပတၢ် အိၣ်ဒီး ဆူပတၢ်ဒိၣ်သရၣ်ဘၣ်ဘီဧၢ, ခဲအံၤပသးခုပူၤလီၤနၤ, ဒီးပတၢ်အိၣ်ဖှိၣ်ဖိလံၤခဲလၢာ် လၢနတၢ်ဒုးန့ၢ်အါထီၣ်မူဒါ လၢဘီမုၢ်တၢ်သးခုကစီၣ်တၢ်မၤအပူၤ, ဒ်ဘျၢထံခရံာ်ဖိသရၣ်ပာ်စု သရၣ်ဒိၣ်တဂၤ လၢကီၢ်အမဲရကၤကညီဘျၢထံခရံာ်ဖိတၢ်အိၣ်ဖှိၣ်အပူၤအဃိန့ၣ်လီၤ. ဒီးပတၢ်အိၣ်ဖှိၣ်အိၣ်ဝဲဒၣ်ဒီးတၢ်အိၣ်ဖှိၣ်ခွါယဲၢ်အခါ တၢ်ထုကဖၣ်ဝဲဒၣ်စ့မၤဘူ, ဒီးပှၤလုၢ်ထီၣ်စ့မၤဘူမ့ၢ်ဝဲဒၣ်ပဖုသရၣ်ဒိၣ်ရိလၢ, ဒီးတၢ်ကတိၤဆၢဂ့ၤဆၢဝါလၢပဖုသရၣ်ဒိၣ်ဆၣ်မူန့ၣ်လီၤ. ခဲအံၤ ပှၤလၢသူၣ်ကညီၤန့ၢ်ပှၤသူၣ်မီၤသူၣ်ဘၢမ့ၢ်ဝဲဒၣ် သရၣ်ဒိၣ်ရိလၢန့ၣ်လီၤ. ကလုၢ်ထူၣ်မၤဘူၣ်, ပပၢ်လၢပကစၢ်စီဆှံယွၤဧၢ, တၢ်ဘျုးဒိၣ်မး နဆိၣ်ဂ့ၤပှၤဒီး နလုၢ်အီၣ်ပှၤလၢပဂ့ၤမး, ပတဲအလီၢ်ဒိၣ်လၢဘၣ်ဒၣ်လဲာ်န့ၣ်လီၤ. ဒီးနအဲၣ်ပှၤ, ဒီးပတၢ်မူပူၤန့ၣ် ဟီၣ်ခိၣ်န့ၣ်နအိၣ်ဒီးပှၤ, အဃိဒီးပစံးဘျုးနၤဒိၣ်မးန့ၣ်လီၤ. တၢ်ကတိၤလၢပဝဲ TBC USA ကရၢမိၢ်ပှၢ် ပကရၢဖိ သရၣ်ဒိၣ်ဆၣ်မူစံမိၣ်နီၢ်ကစၢ်ဒၣ်ဝဲခဲအံၤ အိၣ်ဒီးတၢ်ကတိၤ ဆၢဂ့ၤဆၢဝါ ဒီးဖံးဒီးက့ၤတၢ်ဆၢကလၢဝဲဒၣ်စုပူၤလၢာ်လၢာ်ဆ့ဆ့န့ၣ်လီၤ. ကီးလၢဂ့ၤကီးဒဲး, မ့ၢ်ကစၢ်ယွၤမၤတၢ်ဒိၣ်တဖၣ်လၢပဂီၢ်ဒီးပသးခုလၢအဃိန့ၣ်လီၤ. ကစၢ်ယွၤအိၣ်ဒီးတၢ်ကူၣ်ကျဲၤ လၢပဝဲဒၣ်ပှၤကလုာ်ပှၤကညီ လၢပတၢ်အိၣ်ဖှိၣ်စၢၤမဲာ်လဲၤခီဖျိမုၢ်နံၤမုၢ်သီ, မ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤတၢ်လီၤပူၤဖျါဖျါ ဆူထံဂုၤကီၢ်ဂၤလၢထံဆၢကီၢ်ဆၢမၤစၢၤသနာ်က့ဒီး, ကစၢ်ယွၤကတဲာ်ကတီၤယၤအဘျုးအဖှိၣ်အတီသီလၢပဂီၢ်, ဒီးလၢအဘျုးအဖှိၣ်အကျါန့ၣ် ပသူၣ်ထီၣ်ဆီလီၤဘၣ်က့ၤခရံာ်တၢ်အိၣ်ဖှိၣ်သ့ၣ်တဖၣ် လၢကီၢ်အမဲရကၤအပူၤ, ဒီးဆီလီၤဘၣ်ဝဲဒၣ်တၢ်အိၣ်ဖှိၣ်လၢတၢ်လီၢ်တတီၤဘၣ်တတီၤ လၢကဝီၤတခါဘၣ်တခါ, ဒီး KBC USA တၢ်လဲၤသံတၢ်ပၢၢ်ထီၣ်ဝဲမ့ၢ်န့ၣ်လံ. နံၤညါအံၤမ့ၢ်တၢ်သးခုလၢပဝဲဒၣ်ကရၢမိၢ်ပှၢ်အဂီၢ် လၢပဒုးအိၣ်ထီၣ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်ဂ့ၤလၢကစၢ်ကတဲာ်ကတီၤလၢပဂီၢ်ခီဖျိလၢ ပတၢ်အိၣ်ဖှိၣ်သရၣ်ဖံ ထံၣ်န့ၢ်အီၤမူဒါ တၢ်ခွဲးတၢ်ယာ်အဃိန့ၣ်လီၤ. န့ၣ်ဝံၤအလီၢ်ခံန့ၣ် ပနၢ်ဟူဘၣ်ဝဲဒၣ်တၢ်အိၣ်ဖှိၣ် Local Sport တၢ်အိၣ်ဖှိၣ်အတၢ်ဒ့, ဒီးဝံၤအလီၢ်ခံ တၢ်ပာ်ဖျါထီၣ်ဝဲဒၣ် တၢ်ဟဲကီၣ်ကးဝဲ ပတၢ်အိၣ်ဖှိၣ်သရၣ်အဂ့ၢ် ခီဖျိသရၣ်ဒိၣ်ကစီဒီန့ၣ်လီၤ. တၢ်လၢတၢ်သ့တၢ်သွဲမ့ၢ်အိၣ်ဒီး သုကဆီၣ်ထွဲကစီဒီဧါ. ဒ်န့ၣ်အသိးမ့ၢ် ကအၢၣ်လီၤလၢသုကဒိကနၣ်ပှၤညီတဖၣ်တဂၤအတၢ်ဟံးစုနဲၣ်ကျဲဒီး အတၢ်ဆိၣ်ဂ့ၤသီဘၣ်တဖၣ်စ့ၢ်ကီးဧါ. တၢ်စံးဆၢလၢပဖိသ့ၣ်တဖၣ် မ့ၢ်ပကဟံးန့ၢ်ဘါဆီၣ်ထွဲအီၤ, ဒီးပကအၢၣ်လီၤလၢပကဒိကနၣ်မၤထွဲအီၤန့ၣ်လီၤ. ဝံၤအလီၢ်ခံန့ၣ် တၢ်တဲဖျါထီၣ်ဝဲဒၣ်သရၣ်အဂံၢ်ဖုၣ်ကိာ် လၢဘၣ်တၢ်တဲဖျါထီၣ်လၢပသရၣ်အဖိမုၣ်, ဒီးဒ်န့ၣ်အသိးကမျၢၢ်တၢ်သးဝံၣ် တနံၤအံၤ ကမျၢၢ်ထါသးဝံၣ်မ့ၢ်ဝဲဒၣ် ထါအသီ 353, ဒီးတၢ်စံၣ်တဲၤတဲလီၤလုၢ်ဒိၣ်ပှ့ၤဒိၣ် လၢအတံာ်သူၣ်တံာ်သးဘၣ်ပှၤ မ့ၢ်ဝဲဒၣ်ပဖုသရၣ်ဒိၣ်ထုံသါန့ၣ်လီၤ. ပလဲၤဆူညါ တၢ်တဲဖျါထီၣ်သရၣ်အဂံၢ်ဖုၣ်ကိာ်လၢ တၢ်မုၢ်ဆါဆူမး. တဲသရၣ်ဂ့ၤ, ဒီးအိၣ်သးလၢပတၢ်အိၣ်ဖှိၣ်ပူၤ, စးထီၣ်လၢပပၢ် ပတၢ်အိၣ်ဖှိၣ်သရၣ်တဂၤအံၤ, စးထီၣ်လၢတၢ်ကပၤလၢတၢ်ကတိၤပာ်စုန့ၣ်, ခီပညီ လၢပတၢ်အိၣ်ဖှိၣ်ပူၤန့ၣ်ဂ့ၤ, လၢဟံၣ်ဖိဃီဖိအပူၤန့ၣ်ဂ့ၤ, တၢ်မၤပှၤ တၢ်အိၣ်ဖှိၣ်သ့ၣ်တဖၣ်န့ၣ် ဟဲဘၣ်ဝဲဒၣ်အကလုာ်ကလုာ်, အဆၢလီၤဃံလၤထံတဖၣ်လီၤန့ၣ် အထံန့ၣ် ဘၣ်ဆၣ်လၢတနံၤအံၤ ဟ့ၣ်ကဆၢပှၤကလုာ်အဖီတၢ်စံးတၢ်ကတိၤ, ပမၤနၢၤတၢ်ခဲလၢာ်ခဲဆ့, ပတၢ်အိၣ်ဖှိၣ်မၤနၢၤတၢ်, အခီပညီမ့ၢ်တၢ်မၤနၢၤတၢ်လၢပတၢ်ကတိၤပှၤ, ဒီးပစံးဘျုးယွၤလၢပသးဒီဖျၢၣ်ညါ, မ့ၢ်ကစၢ်ယွၤနာ်န့ၢ်ပတၢ်အိၣ်ဖှိၣ်, မ့ၢ်ဟံၣ်ဖိဃီဖိ ဖိဆိဖိ, အဃိဟ့ၣ်လီၤပှၤမ့ၢ်တၢ်သးတခါအံၤ ဃုဝဲ လၢပှၤတဂၤအံၤအဖီခိၣ်န့ၣ်လီၤ. ဒီးနၢ်ဟူဘၣ် တၢ်ဖးလီၤလံာ်စီဆှံလၢတၢ်စံၣ်တဲၤတဲလီၤဒီးတၢ်သးဝံၣ်န့ၣ် လၢသရၣ်ဒိၣ်ကီၢ်သူလ့ၤလီၤ. ကီၢ်သူလ့ၤလီၤ. ကစၢ်ယွၤကလုၢ်ကထါ ဘၣ်ဘျဲၣ်လံယိၤဟၣ် အဆၢ 11 အဆၢဖိ 15 တုၤ 17 န့ၣ်လီၤ. လံာ်ယိၤဟၣ် အဆၢဒိၣ် 21 အဆၢဖိ 15 တုၤ 17, မၤသးဒ်န့ၣ်ဒီး တုၤအအီၣ်တၢ်အီၣ်လၢကီၢ်အီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူး, စီၤယိၤနါအဖိခွါစီၤၡံမိၣ်ဧၢ, မ့ၢ်နအဲၣ်ယၤဘၣ်န့ၢ်အဝဲသ့ၣ်တဖၣ်န့ၣ်ဧါ. ဒီးစံးဘၣ်အီၤ, မ့ၢ်လံကစၢ်ဧၢ, နသ့ၣ်ညါလၢယအဲၣ်နၤလီၤ. ဒီးစံးဘၣ်အီၤ, လုၢ်အီၣ်လုၢ်အီယသိဖိတက့ၢ်. ဆိကတၢၢ်စံးဘျုးက့ၤပၢ်ကစၢ်ယွၤအဘျုးအဖှိၣ် လၢအမၤသရၣ်ဒိၣ်လၢပဂီၢ်လီၤ. တနံၤညါအံၤပဟဲသးခုဃုာ်ဒီး တၢ်အိၣ်ဖှိၣ်တဖုညါအံၤ လၢဘၣ်ထွဲဒီးပပၢ်တၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲ, အဝဲဘၣ်တၢ်ဃုထၢထီၣ်အီၤ, ဒီးလၢတၢ်ဟဲန့ၣ်အါထီၣ်မူဒါ လၢကစၢ်ယွၤတၢ်ဖံးတၢ်မၤအဂီၢ်, ဒီးပဟဲဒီး မၤကတိၤဘၣ်စၢ် ဒီးလၢတၢ်ဖံးတၢ်မၤတဘျီညါအံၤစ့ၢ်ကီး ကဟဲဒီးဟါလၤကပီၤသကိးဘၣ်ကစၢ်ယွၤအဃိန့ၣ်လီၤ. ဝံၤလီၢ်ခံန့ၣ် တၢ်ဖးခီဆၢဝဲဒၣ်တၢ်အုၣ်လီၤအီလီၤ လၢသရၣ်ဒိၣ်ဟဲနုာ်သီ လၢအမ့ၢ်ဝဲဒၣ်ပကဝီၤအနဲၣ်ရွဲၣ်, ဒီးတၢ်ဒိးပာ်စုအတၢ်ရဲၣ်တၢ်ကျဲၤ ဘၣ်တၢ်ဟံးမူဒါဒီးတီခိၣ်ရိၣ်မဲအလၢ ပဖုသရၣ်ဒိၣ်လုၢ်မူမၤတံၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် သရၣ်ဒိၣ်ပာ်စုခဲလၢာ်ခဲဆ့ လဲၤဆှၢထၢၣ်ဝဲဒၣ် ဒီးပသရၣ်ဒိၣ်ယဲၢ်ဂၤ လၢအမ့ၢ်ဝဲဒၣ်ဖုသရၣ်ဒိၣ်ကၠီၤဒူ, ဒီးဖုသရၣ်ဒိၣ်ကစီဒီ, ဖုသရၣ်ဒိၣ်လုၢ်မူမၤတံၢ်, ဒီးဖုသရၣ်ဒိၣ်သးဂ့ၢ်, ဒီးဖုသရၣ်ဒိၣ်လ့ခၢၣ်, အဝဲသ့ၣ်ပာ်ထီၣ်ဝဲဒၣ်စုလၢပတၢ်အိၣ်ဖှိၣ်သရၣ်အဖီခိၣ်, ဒီးသရၣ်ဒိၣ်ဆူဂၢၢ်ဆၢထၢၣ်သကိးဝဲ, ဒီးတၢ်ပာ်စုတၢ်ရဲၣ်တၢ်ကျဲၤဘၣ်တၢ်မၤအီၤ, ဒီးတၢ်ထုကဖၣ်လီၤဆီလၢသရၣ်ဒိၣ်အဂီၢ် မ့ၢ်ဝဲဒၣ်သရၣ်ဒိၣ်ညိတ့ၢ်န့ၣ်လီၤ. ယကမၤပှၤဒိးပာ်စုတၢ်မၤလၢယ့ၣ်ၡူးခရံာ်တၢ်အိၣ်ဖှိၣ်အပူၤ, ဒီးလၢကစၢ်ယွၤအတၢ်မၤအဃိ, ယကမၤလီၤပှဲၤယွၤအတၢ်မၤမူဒါတဖၣ် လၢတၢ်ကလုၢ်ကထါန့ၣ်ဧါ. ကစၢ်ယွၤနပာ်မၤစၢၤယၤလီၤ. ယဆိကမိၣ်လီၤ. တၢ်ကတိၤတူၢ်လိာ်ဆူ ပာ်စုကမံးတံာ် ဒီးတၢ်ဟ့ၣ်ပာ်စုလံာ်အုၣ်သးန့ၣ်မ့ၢ်ဝဲဒၣ် ပဖုသရၣ်ဒိၣ်ကၠီၣ်ဒူ, ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးသိၣ်လီၤသီလီၤဝဲဒၣ် ပသရၣ်ဒိၣ်အဝဲအံၤန့ၣ်မ့ၢ်ဝဲဒၣ်လၢ ပသရၣ်ဒိၣ် Doctor Crane, ဝံၤဒီးတၢ်သိၣ်လီၤသီလီၤဝဲဒၣ်ပတၢ်အိၣ်ဖှိၣ်လၢပဖုသရၣ်ဒိၣ်သးဂ့ၤန့ၣ်လီၤ. ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤလီၤ. တံၤသကိးသရၣ်သးဘိဧၢ, တနံၤအံၤ ယွၤအတၢ်ဃုထၢနၤ, ဒီးဟ့ၣ်နၤတၢ်န့ၢ်သါမူဒါဖးဒိၣ် လၢနကမၤတၢ်ဘၣ်, ဒီးနအၢၣ်လီၤတူၢ်လၢတၢ်ဟံးန့ၢ်မူဒါလံဒီး, နကဲထီၣ်ယွၤအခ့အပှၤသရၣ်ဒိၣ်တဂၤလၢပဝဲ KBC USA သရၣ်ပာ်စုကရၢအပူၤန့ၣ်လံ။ တၢ်ကတိၤဟ့ၣ်ဂံၢ်ဘါဒီးတၢ်သိၣ်လီၤသီလီၤလၢအမ့ၢ်ဝဲသရၣ်ဒိၣ် Crane လၢပှၤကညီဘျၢထံ Christian န့ၣ်လီၤ. ဟဲက့ၤဒီးတၢ်ဆၢကတီၢ်လၢပတၢ်စူၢ်က့ၤနာ်က့န့ၣ်လီၤ. တနံၤညါအံၤ မ့ၢ်ဝဲဒၣ်တၢ်ဃု လၢမ့ၢ်စ့ၢ်ကီးအိၣ်ဘှံးနံၤ တုၤလၢအဖီလာ်တနံၤလၢပသးပ့ၤနီၣ်တသ့ဘၣ်, ဘၣ်မနုၤလဲၣ် ဒီပုၢ်ဝဲၢ်ပှၤမၤသကိးတၢ် လၢမ့ၢ်ဝဲဒၣ် သရၣ်ဒိၣ် မ့ၢ်ဝဲဒၣ် သရၣ်ဒိၣ် နဲက့ၤလီၤ. ကစၢ်ဃုထၢအီၤလီၤ. ဃုထၢတ့ၢ်လံအီၤဒ် ပှၤမၤတၢ်လၢတၢ်ဖံးတၢ်မၤယဲၢ်ဆၢလၢပသရၣ်ဒိၣ်, တနံၤညါအံၤ ကစၢ်ဟ့ၣ်အါထီၣ်မူဒါ လၢကမ့ၢ်ဝဲဒၣ်ပှၤကွၢ်စိ ဒီးမူဒါအါမံၤ ပာ်တူၢ်လိာ်ဝဲန့ၣ်လီၤ. ဖဲအံၤပကလဲၤဆူတၢ်သိၣ်လီၤသီလီၤ, တၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်သိၣ်လီၤသီလီၤတၢ်အိၣ်ဖှိၣ်ဖိလၢအမ့ၢ်ဝဲဒၣ် ဖုသရၣ်ဒိၣ်သးဂ့ၤန့ၣ်လီၤ. တၢ်လၢမုၢ်တနံၤအံၤ ယွၤဟ့ၣ်ဝဲဒီး ပကသူၣ်ခုသးခု ပဖံးသးညီလၢအပူၤလီၤ. ဒီးစီၤရၣ် ပဝဲ KBC န့ၣ် တ့ၢ်လၢကစၢ်ယွၤအဲၣ်ပှၤ, ဟ့ၣ်ပှၤတၢ်ခွဲးယာ်, ဒီးသူၣ်လီၤဆီလီၤပှၤလၢပကမၤဘၣ်တၢ်သးခုကစီၣ်, သးခုဒိၣ်မး, ဒီးလၢတၢ်သးခုလၢယွၤအတၢ်မၤလိာ်အပူၤအံၤန့ၣ် ဃုထီၣ်ယွၤလီၤ. ဆီဘၣ်ဆီဆူၣ် ဆိကမိၣ်ဆူတၢ်အိၣ်ဖှိၣ်, ဒီးလၢနၣ်ရံၣ်အံၤန့ၣ် မ့ၢ်ဒၣ်တၢ် ဟ့ၣ်မူဟ့ၣ်ဒါအလၢပှဲၤလၢယွၤအတၢ်မၤလိာ်အဂီၢ်, လၢအမ့ၢ်ပသရၣ်ဒိၣ်တမံၤတ့ၢ် ဒိးန့ၢ်ဘၣ်ဝဲဒၣ်န့ၣ်လီၤ. တၢ်ဟံးကနုာ်အခါန့ၣ် ပနၢ်ဟူဘၣ်စ့ၢ်ကီးတၢ်သးဝံၣ်လၢပဒီပုၢ်ဝဲၢ်မုၣ်ထံဆွံ လၢအဝဲဃ့တ့ၢ်အခွဲးလၢအပူၤကွံာ် 2 နံၣ် 3 နံၣ် လၢပ ဖဲအဝဲန့ၢ်ဘၣ်ဝဲဒၣ်တၢ်ကွဲးနၢ်ဟူဝဲဒၣ်လၢ ပတၢ်အိၣ်ဖှိၣ်ကတိၤပာ်ဝဲဒၣ်လၢက ဒိးပာ်စုပတၢ်အိၣ်ဖှိၣ်သရၣ်ဝဲအံၤန့ၣ် လါအ့ဖြ့ၣ် 2 နံၤ 3 နံၤ အဝဲဃ့တ့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤ ဒီးတနံၤအဝဲဟဲသးဝံၣ် ဆိၣ်ဂ့ၤဆိၣ်ဝါဝဲဒၣ်ပတၢ်အိၣ်ဖှိၣ်သရၣ်, ဒီးဖဲန့ၣ်အဆၢကတီၢ်န့ၣ် ဒီပုၢ်ဝဲၢ်မိၢ်ပၢ်တၢ်အိၣ်ဖှိၣ်သ့ၣ်တဖၣ်ဟဲဟ့ၣ်ထီၣ်ဝဲဒၣ် တၢ်ဆီၣ်ထွဲမၤစၢၤလၢပသရၣ်ဒိၣ်တဂၤအံၤအဂီၢ် တၢ်ကတိၤစံးဘျုးလၢပဖံသရၣ်မုၣ် Rosie လၢအမ့ၢ်ဝဲဒၣ်ပတၢ်အိၣ်ဖှိၣ် ပှၤလၢအသူၣ်လီၤဝဲဒၣ်တၢ်ချံအဆိကတၢၢ်န့ၣ်လီၤ. ဝ့ၢ်လီၢ်ခံအိၣ်ဝဲဒၣ်ဒီးတၢ်ဘိးဘၣ်သ့ၣ်ညါ, ဒီးတၢ်ထုကဖၣ်လၢခံန့ၣ်မ့ၢ်ဝဲဒၣ် ပဖုသရၣ်ဒိၣ် နိအၤဘျူး, ဒီးကမျၢၢ်တၢ်သးဝံၣ် တၢ်အဲၣ်ခရံာ်အတၢ်အိၣ်ဖှိၣ် ထးသီ 416 ဝံၤအလီၢ်ခံ, တၢ်ဆိၣ်ဂ့ၤပျၢ်တၢ်လၢတၢ်ရဲၣ်တၢ်ကျဲၤဒီတကတီၢ်ညါဝဲအံၤ မ့ၢ်ဝဲဒၣ်ပဖုသရၣ်ဒိၣ်ကနဲခ့ၣ်န့ၣ်လီၤ. တနံၤအံၤ ပဝဲလီၢ်ကစၢ်တၢ်အိၣ်ဖှိၣ် ပအဲၣ်ဒိးဟ့ၣ်မၤစၢၤဆီၣ်ထွဲကဒါက့ၤ ပ KBC USA, KBC USA စုကရၢမံတံၢ် ပအိၣ်ဝဲဒၣ်တၢ်မၤဘူၣ်လၢပဆှၢန့ၢ်အီၤလၢတနံၤအံၤ, ဒီးဒ်တၢ်မၤဘူၣ်လၢပဆှၢန့ၢ်အီၤလၢတနံၤအံၤန့ၣ် မ့ၢ်ဝဲဒၣ် 474 သး, 474 dollar မး, ဒီးပတၢ်အိၣ်ဖှိၣ်စ့ၢ်ကီးအိၣ်ဒီးတၢ်ဆီၣ်ထွဲမၤစၢၤ ပာ်ဝဲဒၣ် 980, ဒီးခဲလၢာ်ခဲဆ့န့ၣ် မ့ၢ်ဝဲဒၣ် 1454 ဘး, ဒီးပတ့မၤဘူၣ်အဝဲန့ၣ် ပကဟ့ၣ်လီၤက့ၤဆူ ပပၢ်စုကမံတံၢ်သ့ၣ်တဖၣ်အတၢ်ဖံးတၢ်မၤအဂီၢ်, ဒီးပကဟ့ၣ်လီၤက့ၤအီၤလၢပပၢ်စု ဒီးပလၢာ်စ့ၢ်ကီး ပဖုသရၣ်ဒိၣ်ကၠီၤဒူအစုန့ၣ်လီၤ. တၢ်စံးဘျုးက့ၤလၢပှၤတဂီၤ န့ၣ် တၢ်စုထီၣ်ကျၢၤတံၢ် လၢခံတၢၢ်မ့ၢ်ဝဲဒၣ် ပသရၣ်ဒိၣ်နိအၤဘျူး တဘျီဃီ ကဘါထုကဖၣ်စ့ၢ်ကီးလၢတၢ်အီၣ်တၢ်အီအဂီၢ်စ့ၢ်ကီးန့ၣ်လီၤ. က့ၤဘါထုကဖၣ်, ကီဝဲလိၤဝဲ စီဝဲဆှံဝဲ တ့တၢ်လၢပၢ်သးဘိယွၤပကစၢ်ဧၢ, ပသးအံၤပှဲၤမၤလီၤတၢ်စံးဘျုးစံးထီၣ်ပတြၢၤဘၣ်က့ၤကစၢ်လီၤ. ယွၤကစၢ်ဧၢ, နမ့ၢ်အဲၣ်ပှၤလၢတၢ်အဲၣ်အသွံၣ်အိၣ်, ဒီးနမိၣ်ဘၣ်လၢတၢ်ဘျုးတၢ်ဖှိၣ်န့ၣ်လီၤ. လၢကတီၢ်ဒီးနၣ်ရံၣ်အံၤန့ၣ်, ကစၢ်အိၣ်ဒီးပှၤလၢတၢ်ရဲၣ်တၢ်ကျဲၤတီၢ်ဘၣ်တတီၢ်, တၢ်ခဲလၢာ်ဝံၤဝဲလၢနလၤကပီၤအဃိသတးဒီး ပစံးဘျုးကစၢ်လီၤ. ယွၤကစၢ်ဧၢ, ဆိၣ်ဂ့ၤက့ၤ ဒီးဆီၣ်တၢ်တၢ် နပှၤဂီၢ်မုၢ်, နပှၤကလုာ်, ပှၤကညီ လၢအအိၣ်ဆိးလၢထံတဘ့ၣ်ကီၢ်တဘ့ၣ်အံၤန့ၣ်, လၢအပူၤကွံာ်ဘၣ်တၢ်ပာ်ပနီၣ်လၢအမ့ၢ်ဆၣ်လၢမုၢ်ထီၣ်, ခဲအံၤန့ၣ် ဘၣ်ကဲထီၣ်ဆၣ်လၢမုၢ်နုာ်အဃိသတးဒီး, ယွၤကစၢ်ဧၢ, ဒုးနဲၣ်ဖျါထီၣ်တၢ်ကပီၤ ကကဲထီၣ်တိဂ့ၤတဲာ်ဘၣ်လၢပှၤကလုာ်ဂၤသ့ၣ်တဖၣ်မဲာ်ညါကန့ၢ်က့န့ၣ်, မၤစၢၤဒီးဆိၣ်ဂ့ၤဘၣ်က့ၤပဝဲသ့ၣ်တဖၣ်တက့ၢ်. စံးခရံာ်အဘျုးအဖှိၣ် ပၢ်ကစၢ်တၢ်အဲၣ်ဒိး ယွၤအသး ဒ်စီဆှံအသးဝံၤလီၤမး, ယွၤဆှၢလၢကဂၤကိးအတၢ်ဆိၣ်ဂ့ၤဆိၣ်ဝါ, ပလီၢ်ဘၣ်လၢယွၤအပိာ်မုၣ်ကိးဂၤဒဲးအလိၤ, ခဲအံၤဒီးဆူညါ, ဒီးအစိၤစိၤအဃၣ်တက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤပဝဲကိးဂၤဒဲးတက့ၢ်. စံးဘျုးကစၢ်ယွၤဒိၣ်မး, ဘၣ်မနုၤအဃိလဲၣ်န့ၣ် မၤတၢ်ဒိၣ်သ့ၣ်တဖၣ်ခဲလၢာ်လၢပဂီၢ်လၢပဂံၢ်ထီၣ်, ဒီးပဒွးထီၣ်တသ့တလၢာ်ဘၣ်. ဘၣ်မနုၤပစံးသ့ဒ်လဲၣ်န့ၣ်, တနံၤညါအံၤ ပတၢ်ရဲၣ်တၢ်ကျဲၤ ပအိၣ်ဒီးတၢ်တိာ်သ့ၣ်တဖၣ် စးထီၣ်လၢ 2011, 2023, ဒီးတနံၤညါပသ့ၣ်ညါဘၣ်လၢပတၢ်ဟူးတၢ်ဂဲၤတၢ်တိာ် ဘၣ်ဃးဒီးတၢ်ပာ်စုတၢ်အိၣ်ဖှိၣ်သရၣ်ကနဲၣ်ခ့ၣ်သ့ၣ်တဖၣ် လဲၤသးဂ့ၢ်ဝီ, မ့ၢ်လၢပတၢ်အိၣ်ဖှိၣ်ဖိ, ဒီးဘူးဖိထံဖိ, တၢ်အိၣ်ဖှိၣ်ဘူးထံ, ဒီးကဝီၤတကးဒံးဘၣ် ကရၢမိၢ်ပှၢ်သ့ၣ်တဖၣ် တၢ်ဆီၣ်ထွဲမၤစၢၤပှၤ, လီၤဆီဒၣ်တၢ်ပစံးဘျုးဘၣ် KBC မိၢ်ပၢ်သူၣ်ကံၢ်သးပှၢ်လၢဂုာ်ကျဲးစၢးတၢ်သ့ၣ်တဖၣ်အံၤ, သုမ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်, ဒီးသုဘၣ်ဘျုးတ့ၢ်လံ ဒီးသုကွၢ်စ့ၢ်ကီး တၢ်ဖံးသကိးမၤသကိးဆူညါလၢတၢ်ဒိၣ်ထီၣ်လဲၤထီ တဆီဘၣ်တဆီ, ဒီးတၢ်ဒိၣ်ထီၣ်လဲၤထီသ့ၣ်တဖၣ်အံၤန့ၣ် ပကွၢ်တနံၣ်ဒီးတနံၣ်န့ၣ် လဲၤထီၣ်ဂ့ၤထီၣ်အါထီၣ် ကွ့ၢ်ကွ့ၢ်, ဒီးတကးဒံးဘၣ် တၢ်ဖံးသကိးမၤသကိးသ့ၣ်တဖၣ်န့ၣ် အိၣ်ဒီးအကံၢ်အစီ, အိၣ်ဒီးသူးသ့ၣ်လၤကပီၤသ့ၣ်တဖၣ်ပထံၣ်ဘၣ်, ဒီးလီၤဆီဒၣ်တၢ်တနံၤညါပစံးဘျုးဘၣ် ပှၤကိးဂၤဒဲး လၢဟဲလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ဒီးမိၢ်ပၢ် သရၣ်ဒိၣ်သမါထီလၢကီၢ်ပယီၤသ့ၣ်တဖၣ် ဃုာ်ဒီးဒီပုၢ်ဝဲၢ်လၢထံဂုၤကီၢ်ဂၤသ့ၣ်တဖၣ် ဟဲဘူၣ်သကိးဘါသကိး, ဃုာ်ဒီးကလုာ်ဂၤသ့ၣ်တဖၣ်လၢ တၢ်သူၣ်အိၣ်သးအိၣ်တၢ်အဲၣ်ဘၣ်ပှၤအဃိ, ဟဲဒီးပစံးဘျုးဃုာ်ကစၢ်ယွၤ လၢတၢ်မၤလၤကပီၤ ဒီးတၢ်ဟ့ၣ်အါထီၣ်တၢ်အိၣ်ဖှိၣ်သရၣ်လၢမ့ၢ်သရၣ်ကနဲၣ်ခ့ၣ် လၢအဝဲကဟံးထီၣ်မူဒါလၢ သရၣ်ဒိၣ်အဂီၢ်န့ၣ်အဃိဒီး ပစံးဘျုးဘၣ်သုဒိၣ်မး လၢတၢ်သုဂုာ်ကျဲးစၢး လၢပတၢ်အိၣ်ဖှိၣ်အလိၣ်တကးဒံးဘၣ်လၢခရံာ်ဘီမုၢ်တၢ်အိၣ်ဖှိၣ် အတၢ်လိၣ်လိၤလိၤအဝဲန့ၣ် ပသမၢလီၤတအိၣ်ဘၣ်န့ၣ်လီၤ. အဃိဒီးပစံးဘျုးဘၣ်စ့ၢ်ကီး ပဝဲ သရၣ်ဒိၣ်လၢ မ့ၢ် KBC ပှၤပၢၤလီၢ်ဆ့ၣ်နီၤ လၢအဝဲဂုာ်ကျဲးစၢးတၢ်လၢလၢဆ့ဆ့ ဃုာ်ဒီး ပတံၤသရၣ်ဒိၣ်လၢအမ့ၢ် KBC ပာ်စုကမံးတံာ်ပှၤပၢၤလီၢ်ဆ့ၣ်နီၤစ့ၢ်ကီး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်လိၤလိၤလၢသူၣ်လၢသးလၢပပှၤကလုာ်ကအိၣ်ဖျါထီၣ်လၢနီၢ်ခိနီၢ်သးခံကပၤလၢာ်အဃိဒီး ပစံးဘျုးဘၣ်သုဒိၣ်မး. ဒ်န့ၣ်အသိးပတၢ်တိာ်မ့ၢ်ဒၣ်တမံၤဃီအသိးဒီးခါဆူညါ ဒ်ပမ့ၢ်ပှၤတကလုာ်ဃီ ပမ့ၢ်ပှၤတၢ်တိာ်တမံၤဃီအသိး ပတၢ်တိာ်လၢမ့ၢ်တၢ်သးခုကစီၣ်တၢ်လဲၤထီၣ်လဲၤထီခါဆူညါအဂီၢ် ပကမၤသကိးတၢ်လၢတၢ်သးဖျၢၣ်ဃီလၢတၢ်တိာ်တမံၤဃီအဝဲန့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါ ဒီးပတၢ်စံးဘျုးစံးဖှိၣ်လီၤသကိးပသးကဒဲကဒဲ လၢမုၢ်မဆါတနံၤညါအံၤန့ၣ်လီၤ. တၢ်ဘျုးလီၤ. တၢ်ဘျုးလၢပဝဲ local sport ခၢၣ်စး မ့ၢ်ဒၣ်တၢ်စံးဘျုးစံးဖှိၣ်လီၤန့ၣ်လီၤ.